ဒီပုၢ်ဒီဝဲၢ်သ့ၣ် အဝဲ လဲၤလၢ လဲၤဟးအိၣ်သကိး ပှၤသုးဖိလၢသုးရ့ၣ် 101 သုးဒ့ 3 ဟဲက့ၤလံ. ဟဲက့ၤဝံၤဘျီဒီးတနံၤညါဒီး လဲၤထီၣ်ဒီးလၢကစၢၢ်ကဒီး လဲၤနီၤန့ၢ်ဒီပုၢ်ဒီဝဲၢ်သ့ၣ်တဖၣ် ပုၢ်ဘ့ၣ်ပုၢ်သးနီၤ ပှၤဖှီၣ်ပှၤယာ်သ့ၣ်တဖၣ် ပှၤလၢအလိၣ်တၢ်ဖံးစၢၤတၢ်မၤစၢၤ အိၣ်ဘှံးအိၣ်သါတချုးဘၣ်. တနံၤညါအံၤန့ၣ် ကလဲၤဒၢးသၢဖျၢၣ်, တိခိၣ်တဖျၢၣ်န့ၣ် ကြ့ခံနီၤ, ခံဖျၢၣ်တဖျၢၣ်န့ၣ် မဲၢ်လးမူဧါ, ခံဖျၢၣ်တဖျၢၣ်န့ၣ် မဲၢ်လးမူ, သၢဖျၢၣ်တဖျၢၣ်န့ၣ်မတၤလဲၣ်, မီၣ်ကၠိ, အဝဲအံၤန့ၣ် ဒ့ခွါတဂၤလီၢ်လီၢ်လီၤ, ဆှၢထီၣ်ဆှၢလီၤယၤဒီးမီတကါ ဒီးဘၣ်စံးဘျုးဘၣ်စ့ၢ်ကီး ပ အဝဲ นายก ဖဒ့းနီၤ, นายก อบต. ဖဒ့း လၢအဝဲဒၣ် ပကတဲတ့ၢ်မးလၢဟ့ၣ်ယၤတၢ်မၤစၢၤထီဘိလီၤ. တဘျီလၢ်လၢ်ဖဲလၢယမ့ၢ်ဘၣ်ဟးထီၣ်ဟးလီၤန့ၣ် ဒုးသူယၤလၢအကါ အဃိသတးဒီး ဘၣ်စံးဘျုးအီၤဒိၣ်မးလီၤ. ဒီးဒ်လဲၣ်ဒ်လဲၣ်ဂ့ၤဃီဒီး video န့ၣ် ယကရၤလီၤက့ၤလၢခဲမဟါလီၤနီၤ. ဒီးယကလဲၤဒၢးတဖျၢၣ်ဃီလၢအဝဲယ post လီၤလၢညါတၢ်ဂီၤအိၣ်တခါလၢယတဲ တၢ်မုၢ်ပှၢ်အဖိသၢဂၤတဂၤန့ၣ် အဒၢး ဝံသးစူၤ အဖိသၢဂၤတမ့ၢ်ဘၣ် အဖိယဲၢ်ဂၤ, အဖိယဲၢ်ဂၤအဒၢးတဂၤဃီလၢအဖိသဒါန့ၣ် အခံပူၤတအိၣ်ဘၣ်တဂၤန့ၣ် တၢ်တဂၤန့ၣ်နီၤ ပကလဲၤနီၤဆိဘၣ်ယဟံၣ်တၢ်တခါန့ၣ် တိခိၣ်တဖျၢၣ် အဝဲဟံၣ်အိၣ်ဘူးကတၢၢ်မး အဃိသတးဒီး တဲကျၢၤ report ဆိဘၣ်ယဒီပုၢ်ဒီဝဲၢ်သ့ၣ်တဖၣ် ဒီး အနီၢ်ကီၢ်န့ၣ် စံးဘျုးဘၣ်စ့ၢ်ကီး အဝဲဒၣ် ပဒီပုၢ်ဝဲၢ်တဂၤ လၢအဝဲဒၣ် ဆှၢဃီၤတၢ်မၤဘူၣ်လၢတနံၤညါအံၤ အနီၢ်ကီၢ်န့ၣ် ဆှၢဃီၤလၢမဟါလံနီၤ, ဆှၢဃီၤလၢမဟါလံန့ၣ် ယလဲၤထုးထီၣ်ဝံၤဖဲမုၢ်ဂီၤလီၤ, လဲၤထုးထီၣ်ဝံၤဖဲမုၢ်ဂီၤလီၤ ခီၣ်ထံၣ်ဖိနီၤ, မၤတၢ်ဒီးအဝဲစရီပတီၢ်ညိယါအံၤလီၤ. ပဒီပုၢ်ဝဲၢ်တဂၤန့ၣ် အဝဲဒၣ်မံၤလၢ မီၤပှ့ၢ်နီၤ, အမံၤလၢမီၤပှ့ၢ်န့ၣ် အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် 70,055 ဘး, 70,055 ဘးန့ၣ်ဒီး အဝဲဒၣ် မၢလီၤဃာ်ယၤလၢတဲဝဲဒၣ်မၢဟ့ၣ်မၤစၢၤ လၢပှၤဖှီၣ်ပှၤနးလၢ တဒူၣ်ဃီလၢယမၤစၢၤခဲခါအံၤန့ၣ်မ့ၢ်နီၤ, လၢလဲၤပှ့ၤန့ၢ်ပှၤဘုဘ့ၣ်ဘုသးန့ၣ် ဒၢးတဖျၢၣ်န့ၣ် 25,000 ပီၢ်န့ၣ်ဒီး အဝဲဒၣ် ဟ့ၣ်လီၤဝဲဒၣ်စ့ 60,000, 60,000 န့ၣ် အခီပညီတၢ်န့ၣ် ကအိၣ်ပိၢ်ဝဲဒၣ်ဖဲန့ၣ်န့ၣ် တမၢဘၣ်ဆၣ်နာ်က့ဒီးန့ၣ်ဒီး တဲညီလိၤလိၤလီၤ တၢ်တမၢန့ၣ် တဘၣ်ဘၣ်ဘျီဘျီဒီး ပဟးထီၣ်ဖးလီၤနီၤ ဒီးတၢ်အီၣ်တၢ်အီမနုၤမတၤသ့ၣ်တဖၣ်ဒီး ပကဘၣ်သူအီၣ်က့ၤ အဃိသတးဒီးန့ၣ်ဒီး အဝဲန့ၣ် ပဒီပုၢ်ဝဲၢ်မီၤပှ့ၢ်နီၤ အဝဲဒၣ်အိၣ်ဝဲဒၣ်လၢ New York နီၤ လၢ Buffalo လၢ New York ကီၢ်အမဲရကၤ ဆှၢဃီၤဝဲဒၣ်စ့ ဒီးအစ့န့ၣ်အိၣ်ပိၢ်က့ၤဝဲဒၣ် တမၢတပီၢ် 55 ဘးန့ၣ် အဝဲဒၣ်တဲဝဲဒၣ်လၢဟ့ၣ်လီၤယၤနီၤ လၢသိပှ့ၤချါပှ့ၤ လၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. အဃိသတးဒီးန့ၣ်ဒီး ဒီပုၢ်ဝဲၢ်မီၤပှ့ၢ်ဒ်ဆိကမိၣ်သးတၢ်န့ၣ် အဝဲစ့ဟဲလၢပှၤလီၢ်ခံကတၢၢ်ဒုး ကဘၣ်မ့ၢ်လၢဒၢးလၢတၢ်လီၢ်ခံကတၢၢ်သ့ၣ်တဖၣ်က့လီၤ. ခဲခါအံၤဒုး အမံၤမ့ၢ်တဖျါဒံးဘၣ် ဘၣ်ဆၣ်နာ်က့ဒီးန့ၣ် ကဖျါဒၣ်တၢ်လီၤ. တနံၤညါအံၤဒီး ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.